တဲနၤတဟဲခီတဘိဒီးဖှါဘၣ်န့ၣ်, ခီဒ့န့ၣ်ဝံၤရၣ်, ကီမ့ၢ်န့ၣ်, နမ့ၢ်အခီဒ့န့ၣ်ဝံၤရၣ်, ကီမ့ၢ်န့ၣ်, ပှၤဒ့ပကိးလၢစဲဒ့န့ၣ် နကိးလၢခီဒ့နီၤ, နအီကွၢ်ခီဒ့န့ၣ်ဘဲရၣ်နီၤဒဲး, နမ့ၢ်စံးဘၣ်နၤခီဒ့ဒီးဆိကမိၣ်နီၤ, နာ်က့ဝဲပကိးလၢစဲဒ့န့ၣ် နကိးလၢခီဒ့နီၤ, နာ်က့ပနၢ်ပၢၢ်လီၤ, ဒီးစံးဟါဘၣ်မးနၤက့ၤ, အအိၣ်ဝဲဖံ, နာ်က့နစံးဘှဲဘှဲယဲ, ပမ့ၢ်စံးဒီးလၢ ဆိဆၢကီၢ်ဖံတနၤ, လၢဝံၣ်တဆံ လၢခီဒ့ လၢဆိကမိၣ်, ပှဲၤန့ၣ်လီၤ, ပှဲၤန့ၣ်လီၤ, လၢဖံဂၤနီတဘျုးဆူယဲၢ် မၤဂၤဒီးတဘျုးသၢသးတဂ့ၤဂၤဒီး မၤလၢစံးခါန့ၣ်လီၤ, မ့ၢ်တဆိခီဒ့အီၣ်ဘၣ် စးလီၤဘၣ် ဘျုးမ့ၢ်, အီၣ်နာ်က့အီၣ်တဂၤလီၤ, အီၣ်ဘဲလၢခီဒ့ခါလီၤနီၤ, အီၣ်ကိးညါလၢစံးခါနီၤ, မ့ၢ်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 , မ့ၢ်လၢစံးပယီၤဂ့ၤ စံးပှၤညီဂ့ၤ လၢဝံၣ်ယၤ, မ့ၢ်ခီဒ့ဟဲဒ့ဘၣ်ပာ်မၤမၤလီၤနီၤ, တနၤလီၤ, ယမ့ၢ်စံးခဲဒ့ တဘိးတဖီၣ်ဂ့ၤကီ, မ့ၢ်စံးလၢခံလီၤစံးနၤလၢၤဘၣ်, ဖိလံၤသးကၠိဘိပှၤ, ဘိဖီမိၢ်တပီၢ်ခံပီၢ်, အိၣ်လီၤလၢပဖိပလံၤ, ဖိခွါမ့ၢ်လဲၤကီၢ်ချၢ, မ့ၢ်ပမ့ၢ်စံးကီးလၢအဆိလံ တၢ်ဆၣ်ဖှံဒိၣ်နီၢ်ဒံးပှၤန့ၣ်, ပဆၢမုၢ်, ပဆၢမုၢ်နာ်က့ ပစံးနီၢ်ကးက့ၤ, မ့ၢ်နဲမး, နဲနမၤတုၤလဲၣ်တုၤလဲၣ် နတစံးသးခီဘၣ်, ပဆၣ်ဖှံ, ကွၢ်လၢလံာ်ဖီမိၢ်န့ၣ်, မၤပံၤအီၤ, ပှၤကကိးကးတၢ်, နဖျါလံဖု, မ့ၢ်ဖုဖျါကဲ, ယန့ၣ်မး နထဲလီၤမးန့ၣ်, အတဲကၢ်တဒူၣ်